အိၣ်ဆူၣ်အိၣ်ချ့ထံၣ်လိာ်သးအသီတဘျီနီၤ, တမူတကိးသ့ၣ် လၢတဟါညါအံၤ အမ့ၢ်ဝဲဒၣ် February 3 သီ 2025, တၢ်ကစီၣ်ခံဘိတဘိန့ၣ်လီၤ. မၤန့ၢ်တၢ်ကစီၣ် original အလံာ်ကအိၣ် YouTube တၢ်ဂီၤမူဖီလာ်တနီၤလဲၤကွၢ်ဝဲဒၣ်ဖဲန့ၣ်န့ၣ်လီၤ. အဝဲဒၣ်တဟါညါအံၤဒီး ပကတဲဝဲဒၣ်တၢ်ဒုးတၢ်ယၤ တၢ်ကပိာ်ထွဲလၢအမၤသးလၢ Middle East တစဲး လၢ Ukraine တစဲး, ဒီးကွၢ်လဲၤကွၢ်က့ၤဒီးတၢ်ကစီၣ်ဒုးဟဲပၢၢ်ထီၣ်တခါလၢကဘီယူၤ ကဟဲထီၣ်ဒီးအသီတဘ့ၣ်မ့ၢ်နီၤ, အသီတဘ့ၣ်အဂ့ၢ်န့ၣ်လီၤ. အဝဲပကတဲလိာ်သးမ့ၢ်နီၤ, မံလၢသ့ၣ်ညါဘၣ်တနီၤနီၤ အဝဲဒၣ် တမ့ၢ်ဘၣ်, တၢ်လၢနကဲပှၤကညီန့ၣ် ဘၣ်မ့ၢ်နအိၣ်ဆူၣ်အိၣ်ချ့မး နခိၣ်နူာ်မၤနီၤ, နမ့ၢ်တအိၣ်ဆူၣ်အိၣ်ချ့ တမျိုးတပၢ်အံၤနီၤ မူယူၤမူပျၢ် တဲတၢ်ခိၣ်ခိၣ်လၢ်, ဘၣ်ဘျီမ့ၢ်ဖးဖး comment မ့ၢ်က တၢ်ဆၢကတီၢ်အိၣ်လီၤ ယဖးဝဲဒၣ် comment တခါခါဒီး ဟဲပၢၢ်ထီၣ်တမျိုးမျိုး နာ်က့ ယ share ဝဲဒၣ်အိၣ်တခါမ့ၢ်နီၤ. ပှၤကညီတဝဲနတဲတၢ်ကစီၣ်လီၤ နကလး, မ့ၢ်ဘၣ်ဘျီယဟဲကလးတၢ်, ဘၣ်ဘျီယဟဲကလးတၢ် ပှၤတၢၢ်လီၤတၢ် ဘၣ်ဘျီအဝဲနသးပှၢ်တၢ်က့မ့ၢ်နီၤ, လၢနတဲတၢ်ကစီၣ်န့ၣ်ဒီး ဒ်သိးပတဲလဲၣ် သနာ်က့ဒီး ဒ်လဲၣ်ဒ်လဲၣ်ဒီး ပှၤလၢအအါပ့ၤန့ၣ် အါန့ၢ်ဒံးပှၤတအါပ့ၤဘၣ်လီၤ. တဂၤကၢ်တၢ်မၤ တဂၤကၢ်မၤလီၤ. အဃိန့ၣ်ဒီး ဝံသးစူၤလီၤ မ့ၢ်ဟဲကလးဘၣ်တၢ်လၢသုမဲာ်ညါဒီး ဘၣ်ဘျီခီဒီးသးအံၤန့ၢ်ယ့ မ့ၢ်ဖးဖး comment ဒီးသးအံၤန့ၢ်ယ့, ဘျီသးအံၤန့ၢ်လၢဟဲကလး တၢ်လၢပှၤမုၢ်ပှၢ်န့ၣ်သ့ၣ်ညါလီၤ ကလးအါလီၤမ့ၢ်နီၤ. နာ်က့ဒီး ဝံသးစူၤလီၤ. ဖဲအံၤ ပကတဲလိာ်သးနီၤ ဆိကတၢၢ်န့ၣ် ကဘီယူၤတဘ့ၣ်လၢပကိးဝဲဒၣ် Airbus A, Airbus A မတၤဒ်လဲၣ်, Airbus A 320 အိၣ်ဖဲနီၤ, အမဲရကၤကဘီယူၤမ့ၢ်နီၤ ကဲဝဲဒၣ် United Airlines ဖဲဖဲအံၤ, ကဲထီၣ်သးဖဲတနံၤညါလီၤ တမူတကိးသ့ၣ်နီၤ, နာ်က့ဒီး ကိးညါဒ်လၢပှၤတသံပှၤတဆါနီတဂၤဘၣ်. တၢ်ဘၣ်မနုၤအဃိလဲၣ် အဝဲတယူၤထီၣ်ဘၣ်ဒံးဘၣ် တၢ်အံၤမ့ၢ်ယူၤထီၣ်န့ၣ် တၢ်လၢကဘီယူၤမ့ၢ် အဝဲမ့ၢ်ယူၤထီၣ် ထဲလၢအမနံၤတၢ်လဲၣ် မ့ၢ်လီၤတဲာ်န့ၣ်နသံလီၤ. မ့ၢ်ယူၤထီၣ်တမနံၤန့ၣ် လဲၤဖျိတဘိးဘၣ် မ့ၢ်လီၤတဲာ်လီၤနသံလီၤ. ပှၤတမူကြီကြီဘၣ်. တတုၤလၢမ့ၢ်လီၤတဲာ်လီၤဒီး အဝဲကအူထီၣ်လီၤမ့ၢ်နီၤ. သနာ်က့ဒီး အဝဲအံၤပန့ၢ်လီၤသးလၢတၢ်ဂီၤမူတခါနီၤ အဝဲပှၤ passenger တနီၤနီၤဒီး ဒိပာ်အီၤ video အိၣ်မ့ၢ်နီၤ. ကဲထီၣ်သးလၢတၢ်လီၢ်လၢကီၢ်အမဲရကၤ ကဘီယူၤပျီ ကိးဝဲဒၣ်လၢ George Bush နီၤ, အဝဲဒၣ်မတၤလဲၣ် Houston, Texas နီၤ ကလဲၤဝဲဒၣ်ဆူ New York န့ၣ်လီၤ. ဒီးကဘီယူၤတဘ့ၣ်ဒုး ပှၤဒိးဝဲညါ 104 ဂၤညါက့နီၤ, အကဲဖးဒိၣ်ဖိညါက့ မ့ၢ်တဲ 104 ဂၤန့ၣ် ကဲဝဲဒၣ် Airbus A320 ဒီးဖဲလၢတၢ်အဝဲအကယူၤထီၣ်မ့ၢ်နီၤ အက take off မ့ၢ်နီၤ အက take off အဆၢကတီၢ်န့ၣ်ဒီး တၢ်လၢကဘီယူၤန့ၣ် တၢ်လၢကဘီယူၤန့ၣ် အဝဲဒၣ်အမ့ၢ်သးယူၤထီၣ်န့ၣ် တမူတကိးသ့ၣ် ညီနုၢ်န့ၣ် အဝဲ နအိၣ် window ယၤနီၤ နဒိးကဘီယူၤကပၤအိၣ်ဒီး window တြဲၤမဲာ်ဒိးဟါန့ၣ်မ့ၢ်နီၤ, အါတက့ၢ်န့ၣ် ပှၤကတဲနၤလၢတဘၣ် close ဘၣ်, ဘၣ်မနုၤအဃိလဲၣ်, အဝဲဖဲလၢကဘီယူၤကၠီၣ်လီၤတထံၣ် ကဘီယူၤယူၤထီၣ်တထံၣ်န့ၣ် ပှၤမၢနအိးထီၣ်ဃာ်ဝဲဒၣ် window ဒ်သိးလၢ အဝဲဒၣ်နမ့ၢ်ထံၣ်ဝဲဒၣ်တၢ်အိၣ်သးတမံၤမံၤလၢအလီၤဆီ တၢ်မ့ၢ်သးကဲအီၤမ့ၢ် နထံၣ်ဆိမ့ၢ်နီၤ, အဃိသတးန့ၣ်ဒီး ကိးညါလၢအဝဲဒၣ် window န့ၣ် တၢ်အိးထီၣ်ဃာ်အီၤဒီး တချုးလၢအဝဲကယူၤထီၣ်အခီၣ်ဒ့ကဟးထီၣ်ဒံးဘၣ်န့ၣ်န့ၣ် အထံၣ်ဆိဝဲဒၣ်လၢအဒံးဆ့မ့ၢ်နီၤ, ကဘီယူၤဒံးဆ့န့ၣ် အူအီၣ်ထီၣ်ကဲၤထီၣ်ဝဲဒၣ်န့ၣ်လီၤ. ဒီးလၢကဲၤထီၣ်က့ဘျီဒုဒီး နဘၣ်သ့ၣ်ညါလၢ emergency အိၣ်ထီၣ်ဝဲဒၣ်ဒီး အဝဲဒၣ်နကွၢ်ဝဲဒၣ်ဖဲမ့ၢ်နီၤ အဒံးဆ့ခုၣ်ထီၣ်ကဲၤထီၣ်ညါ ဖဲဖဲန့ၣ်ဘျီဒုဒီး ပှၤနီၢ်စံၣ်လီၤက့ၤအဝဲသ့ၣ်ခဲလၢာ်န့ၣ်နီၤ, ပှၤဘၣ်စ့ၢ်ကီးဝဲဒၣ် passenger သ့ၣ်တဖၣ်န့ၣ် 104 ဂၤန့ၣ်, အဃိဒီးအဝဲကဲထီၣ်ဒီးသးအသီတဘျီလံနီၤ, မ့ၢ်ဘၣ်တဲန့ၣ်ဟီဒုဒီး ဘူးအိၣ်ညါကိးမုၢ်နွံညါနီၤ, ထဲမဟါနွံန့ၣ် ဆဲးတဲာ်ညါ တသီဝံၤတသီ တသီဝံၤတသီ, အဝဲအကတၢၢ်ဖဲမဟါကအုဒီးလၢအဝဲ medical jet နီၤ, အဝဲဒၣ်တၢ်ဆါဟံၣ်ကဘီယူၤတဘ့ၣ်လီၤတဲာ်, တဘၣ်ယၤတသီခံသီဒီး ကဲထီၣ်ဒီးသးအသီတဘ့ၣ်ဒီးလံ, ဒီးကဘီယူၤတဘ့ၣ်န့ၣ်က့လၢ Texas လဲၤကဒီးဆူ New York စ့ၢ်ကီးန့ၣ်လီၤ. ဒီးမ့ၢ်စ့ၢ်ကီးဝဲဒၣ် United Airlines န့ၣ်လီၤ, လၢတၢ်ဂ့ၢ်ကဲအဃိန့ၣ်နီၤ, ဘၣ်မ့ၢ်ဘၣ်တဲဒီး 2025 ထီၣ်ဒီးလၢအလါန့ၣ်လီၤ, ပနၢ်ဟူဝဲဒၣ်ကဘီယူၤ accident န့ၣ် ကဲထီၣ်သး ဒုးကျိၤဒုးကျိၤ, ဒီးအကဲထီၣ်သးအါန့ၣ် ကီၢ်အမဲရကၤလၢပနၢ်ဟူ ဒီးအကဲထီၣ်သးစ့ၢ်ကီးလၢ Korea ကီၢ်နီၤ, Korea ကီၢ်န့ၣ် ဖဲမဟါတနွံနာ်က့န့ၣ် အူထီၣ်တဘ့ၣ်လံ, အဝဲဒၣ် Korea ကဘီယူၤန့ၣ် အူထီၣ်ဒီးတဘ့ၣ်န့ၣ်န့ၣ် အူညါဒီဘ့ၣ်န့ၣ်နီၤ, ကဲထီၣ်တၢ်မ့ၢ်သးလၢပှၤစံၣ်ဆိမ့ၢ်နီၤ, ဒ်သိးနတဲလီၤ အဝဲခီဖျိသးလၢပှၤထံၣ်ဆိဒီးပှၤစံၣ်လီၤဆိဒီး ကဘီယူၤဝဲန့ၣ် အူထီၣ်ဒီဘ့ၣ်နာ်က့တၢ်တဘ့ၣ်ဟီဒုး ပှၤစံၣ်လီၤလီၤတမၤကလဲၣ်သ့ၣ်ညါ ဆိသးခးပံးဝဲကန့ၢ်လီၤသးနီၤ, အဝဲအံၤလၢကဲထီၣ်ဒီးသးအသီတဘျီအဃိန့ၣ် ပမ့ၢ်နၢ်ဟူနၢ်ဟူတၢ်ကဲလၢပဟးဂ့ၤတဘူၣ်လၢၤဘၣ် ပဒိးက့ၤကဘီယူၤတဘူၣ်လၢၤဘၣ်, ကဘီယူၤန့ၣ် အနီၢ်ကီၢ်န့ၣ် accident တမၤသးအါအါဘၣ်နီၤ, ကဘီယူၤန့ၣ် accident ကဲထီၣ်သးအါန့ၢ်ဒံးကါဒံး ဘၣ်ဆၣ်သနာ်က့ တနံၣ်ညါအံၤဟီဒီး ပနၢ်ဟူညါဒုးကျိၤဒုးကျိၤလီၤ, အဃိန့ၣ် ပှၤကညီတနီၤပျံၤတၢ်လၢဘၣ် travel, ယၤသ့ၣ်ကယပျံၤတၢ်ယလီၤ, တၢ်ကဘီယူၤမ့ၢ်လၢဒိးဟီၣ်လံမ့ၢ်န့ၣ် ဆိကမိၣ် တဘျီဃီလီၤ တၢ်တမ့ၢ်အစုဒ့ခီၣ်ဒ့တုၤလီၤဘၣ်အဃိန့ၣ် လဲၤတၢ်ဖးဖီန့ၣ် အူထီၣ်တဂ့ၤ ကဲထီၣ်တဂ့ၤလၢလီၤတဲာ်လီၤန့ၣ် မ့ၢ်နကမူအဂီၢ်န့ၣ် တဘၣ်သ့ၣ်ညါလၢတၢ်မ့ၢ်ပာ်မူနၤ မ့ၢ်မူတဂၤန့ၣ် တၢ်ပာ်မူန့ၢ်ဆူၣ်နၤလီၤ. အဲ ပမ့ၢ်ဒီးတညီဘၣ်နီၤ အဝဲန့ၣ်တခါ ဒီးပကလဲၤဝဲဒၣ်ဆူတၢ်ဒုးတၢ်ယၤတၢ်ကစီၣ်န့ၣ်လီၤနီၤ. ပထၢထီၣ်ခံ လၢအံၤနီၤ ခီကၠိယကလဲၤဃုတၢ်ဂီၤမူတဘိ ပှၤထွဲထီၣ်ခံလၢတၢ်ဒုးတၢ်ယၤတစဲးဖိနီၤ, အဆိကတၢၢ်န့ၣ် ပကတဲဝဲဒၣ်ဘၣ်ဃးလၢ Ukraine နီၤ, Ukraine ဒီး Russia ဒုးဒီးအသးတဝံၤဒံးဘၣ်နီၤ, မူတကိး ဒ်သိးပတဲန့ၣ် ပှၤလၢအကျဲၤတၢ်လၢ ကမၤဝဲတၢ်ဒုးအကျါဒီးကျဲၤလီၤနီၤ, ရဲၣ်ကျဲၤဝဲဒၣ်လီၤလၢ အကျဲၤတၢ်တရၢဒီးအကျဲၤလၢအဒုးတၢ်တကျါဒီးအဒုးလီၤ. တနံၤဒီးတနံၤန့ၣ် ဒုးလီၤအသးအတိအယၤ, ဒီးဒ်သိးပတဲန့ၣ်နီၤ မ့ၢ် Ukraine ဒီးဘၣ်သ့ၣ်သ့ၣ်လၢအတၢ်မုၢ်လၢ်သ့ၣ်မတၤသ့ၣ်ဒုး ဘူးကလၢၤထီၣ်ညီလံဒီး အဝဲအဂံၢ်ဖိဘါဖိန့ၣ်က့ လီၤစၢ်ထီၣ်က့ၤလၢတၢ်မၤစၢၤဒီး လၢအမဲရကၤဒီးပတုာ်ကွံာ်အသးဒီးလၢအဝဲသ့ၣ်အကစၢ်ပှၤကလုာ်နာ်က့ဒီး အတၢ်ဘျဲထီၣ်ဘၣ်လံနီၤ လၢအတၢ်ဟ့ၣ်ဂံၢ်ဘါဝဲဒၣ်ဘၣ်ဃးလၢတၢ်ဒုးတၢ်ယၤဘျီန့ၣ် အမျးကယၤန့ၣ် လီၤစၢ်လီၤစၢ်ဝဲဒၣ်. အဃိန့ၣ် ပှၤလၢအဒုးတၢ်မ့ၢ်ဂ့ၤ ပှၤလၢအကဲကီၢ်ခိၣ်ကီၢ်နၢ်မ့ၢ်ဂ့ၤန့ၣ်ဒီး လၢတၢ်ဆီၣ်သနံးအါပာ်အါပာ်ဖီခိၣ်န့ၣ် အသးသဟီၣ်ကလီၤ. ဘၣ်ဆၣ်န့ၣ်လၢအကတၢၢ်န့ၣ်ဒီး ပတဲတ့ၢ်မး the last minute ဒီး အဝဲသ့ၣ်ကဒုးဝဲဖဲလၢအဒုးသ့လီၤ. အဃိန့ၣ် Ukraine န့ၣ် သူဝဲဒၣ် drone ဒီးပျဲလီၤဝဲဒၣ် drone တၢ်လီၢ်တဘျုးတီၤလၢအဝဲတနံၤဒီးတနံၤလၢ Russia အကီၢ်မိၢ်ပှၢ်အပူၤန့ၣ် လၢပှၤပာ်စုကဝဲၤလီၤ ပှၤပာ် drone တၢ်လီၢ် ပှၤပာ်ဝဲဒၣ် သိချါတၢ်လီၢ်န့ၣ်မ့ၢ်နီၤ လဲၤခးပိၢ်ဖးတၢ် ကိးမုၢ်နံၤဒဲးလီၤနီၤ. သနာ်က့ဒီး တမ့ၢ်ထဲလဲၤခး Russia ဘၣ် Russia နာ်က့ဒီးခးဃီၤအီၤဒီး ဟံးဝဲဒၣ်တၢ်လီၢ်သ့ၣ်တဖၣ်န့ၣ် အါထီၣ်အါထီၣ် Russia ခးဟးဂီၤဝဲဒၣ် ဘၣ်မနုၤတၢ်လၢ Ukraine အကီၢ်လၢမုၢ်ထီၣ်တခီပၤ ပကိးဝဲဒၣ်တၢ်လီၢ် Donetsk န့ၣ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဝဲဒၣ်ဒီး ပကတဲလဲၣ် တၢ်သူၣ်ထီၣ်လၢပျၢၤလၢပျၢၤ တၢ်သူၣ်ထီၣ်လၢခံလၢပျၢၤ အဝဲ တၢ်ပာ်ပနီၣ်န့ၣ်မ့ၢ်နီၤ အိၣ်ဒီဒူၣ်ညါ ဘၣ်ဆၣ်သနာ်က့န့ၣ် ဘၣ်တၢ်မၤဟးဂီၤဝဲဒၣ်လၢ Russia န့ၣ် ဖးအါ ဒီးတနံၤညါစ့ၢ်ကီး တဝဲဒၣ်တၢ်သူၣ်ထီၣ်လၢတၢ်ပာ်ပနီၣ်လၢအကဲထီၣ်ဝဲဒၣ်ဒ်သိး ပျၢ်တၢ်တၢ်ကွၢ်ကီအလီၢ် တၢ်ပာ်ဝဲတၢ်စံၣ်စိၤတၢ်ကွၢ်ကီအလီၢ်အံၤန့ၣ် အဝဲ Russia မၤဟးဂီၤတၢ်တဘျုးဖျၢၣ်ဒီးလံ နကွၢ်စ့ၢ်ကီးမးလၢဟီၣ်ခိၣ်ချၢဒီတဖျၢၣ်ကဘီယူၤလၢအဒိၣ်ကတၢၢ်န့ၣ်နီၤ အဒိၣ်ကတၢၢ်တဘ့ၣ်န့ၣ် သးပ့ၤနီၣ်မ့ၢ် Ukraine ကဘီယူၤမ့ၢ်နီၤ ကဘီယူၤန့ၣ် ဖးဒိၣ်ကံဒီးလၢတၢ်ဒုးစးထီၣ်သးတတၢတနံၣ်လီၤ အဝဲ Russia လဲၤခးဝဲဒၣ်န့ၣ် ဟးဂီၤဒီတဘ့ၣ် တၢ်လၢပကတဲတ့ၢ်မးလၢတၢ်ပာ်ပနီၣ်လၢ ပကတဲလၢတၢ်ပာ်ပနီၣ်လၢတၢ်ကွၢ်ကီအလီၢ် မ့ၢ်တၢ်ပာ်ပနီၣ်တၢ်သ့ၣ်နီၣ်အလီၢ်န့ၣ် အါတက့ၢ် ဘၣ်တၢ်မၤဟးဂီၤကွံာ်လၢ အဝဲဒၣ် Russia န့ၣ်လီၤမ့ၢ်နီၤ Ukraine န့ၣ် အဃိန့ၣ် ခးလီၤအသးခဲခဲအံၤန့ၣ် ဆူၣ်ဒိၣ်မး ကျဲၤတဖုကျဲၤ ခးတကျးဒီးခးလဲၤလူလီၤ ဒီးဖဲဖဲန့ၣ်ဒီး အဝဲ Ukraine ကီၢ်ခိၣ်ဒီး အါတက့ၢ် မဟါကတတီၤန့ၣ် ပတနၢ်ဟူဘၣ်ဝဲဒၣ်လၢအဃ့တၢ်အါအါလၢၤဘၣ် ဃ့တၢ်တဘူၣ်အါလၢၤက့ၢ်ဘၣ်သ့နီၤ မ့ၢ်ဘၣ်လၢ အမဲရကၤဒုးတကိးဝဲမံၤအါလၢၤက့ၢ်ဘၣ် လၢညါ Joe Biden ဒုးဃ့ဝဲဒီးန့ၣ် တၢ်ဟဲပိာ်မး မ့ၢ် Trump ဒီးပသ့ၣ်ညါ တၢ်အိၣ်သးလံမ့ၢ်နီၤ ပတဲဝံၤလံ အဃိသတးနီၤ အဝဲခဲခဲဒီး ပတဲတ့ၢ်မးလၢကိးဝဲဒၣ်လၢ သိၣ်မှံနီၤ သိၣ်မှံသ့ၣ်တဖၣ်န့ၣ် share န့ၢ်ဝဲဒၣ် Ukraine တၢ်စုတၢ်ကဝဲၤနီၤ ခဲန့ၣ် Ukraine တၢ်ဒုးဆူၣ်မး ထဲဒၣ်လၢတနွံအတီၢ်ပူၤန့ၣ် တဲဝဲဒၣ် Ukraine န့ၣ် ဘၣ်တၢ်ခးလၢ Russia န့ၣ် တစှၤန့ၢ်ဒံးဝဲဒၣ်အဘျီ 1400 ဘၣ်န့ၣ်လီၤ. တနွံတီၢ်ပူၤန့ၣ် တဘၣ်တၢ်ခးဃီၤ လၢ missile မ့ၢ်ဂ့ၤ drone မ့ၢ်ဂ့ၤလၢ Russia န့ၣ် တစှၤန့ၢ်ဝဲဒၣ် အဘျီ 104,000 ဘၣ်န့ၣ်လီၤ. အဃိသတးန့ၣ်ဒီး ဃ့ဝဲဒၣ်လၢသိၣ်မှံန့ၣ် ကဘၣ်ဆှၢလီၤတၢ်မၤစၢၤအါထီၣ်ကဒီးဝဲဒၣ် ဘၣ်ဒီးတၢ်န့ၣ်လီၤစှၤထီၣ်လံ ဆိကမိၣ်သးနီၤ စုကဝဲၤ ဒီး လၢပမ့ၢ်လဲၤကွၢ်ဝဲဒၣ်တၢ်ကစီၣ်ပူၤ ဒ်သိးလၢ တၢ်ကစီၣ်သန့သဒ့စး website သ့ၣ်တဖၣ်န့ၣ် blogger သ့ၣ်တဖၣ်န့ၣ် Finland နီၤ Finland န့ၣ်ဒီး တမ့ၢ်ကီၢ်ဒိၣ်က့ဘၣ် သနာ်က့ဒီး မၤစၢၤ ဆှၢလီၤမဟါဝဲဒၣ် tank တစှၤဘၣ်ဆူ Ukraine ဒီးကီၢ်လၢအအိၣ်ဝဲဒၣ်လၢ Europe လၢပကိးဝဲဒၣ် NATO member country ကီၢ်အိၣ်ဒံးဖိဆံးဒီဒူၣ်ဒံး တမူတကိးလၢပတနၢ်ဟူကီကီအမံၤဘၣ်မ့ၢ်နီၤ လၢပတဲဝဲဒၣ် အဝဲသ့ၣ်တကဲဝဲဒၣ် super power ဒ်သိးလၢဘၣ်တၢ်သ့ၣ်ညါသိး Germany, France, Italy ဘၣ်တကျါနီၤန့ၣ် ကီၢ်ဖိကဲကျါန့ၣ် ယကိးအမံၤတဘၣ်အိၣ်ဘျုးခါညါ မၤစၢၤဝဲစ့ၢ်ကီးဝဲဒၣ် Ukraine လဲၤလူလီၤနီၤ မၤစၢၤနာ်က့ဒ်သိးပတဲန့ၣ် ဘၣ်ဒီးတၢ်န့ၣ်တပှဲၤဒ်သိးအမဲရကၤတဝါဘၣ် ဒီးခဲခဲန့ၣ် Zelensky ကိးထီၣ်ဒီးလံ ဘၣ်ဆၣ်နာ်က့ Zelensky န့ၣ် ခဲခဲန့ၣ် တၢ်ဆီၣ်သနံးအီၤလၢ Donald Trump နီၤ မဟါကအုဒီးတၢ်ဆီၣ်သနံးအီၤလၢကဘၣ်တဲဒၣ်လၢ စီၤနီၢ်ခိ ဒီးအဝဲအၢၣ်လီၤဝဲဒၣ်လံ ဒီးဘၣ်ဆၣ်သနာ်က့ ကဘၣ်မ့ၢ်တၢ်လၢအ fair fair န့ၣ်လီၤ. ကဘၣ်မ့ၢ်တၢ်လၢအဒ်သိးသိးဒ်သိးသိး အံကွဲအံကွဲ ဒီးမၤလဲၤမၤက့ၤဒီး အဝဲဒၣ် Putin တဲဝဲဒၣ်လၢ ယမ့ၢ်ဘၣ်တဲဒၣ်လၢစီၤနီၢ်ခိၣ်ဒီး Zelensky ဒီး ယတတဲဒၣ်ဒီးဘၣ် ယကတဲဒၣ်ဒီးကီၢ်ခိၣ်လၢအသီတဂၤ အဃိသတးန့ၣ်ဒီး Donald Trump ဆီၣ်သနံးလီၤကဒီးဝဲဒၣ် Ukraine လံ လၢအဝဲဒၣ်ကဘၣ်ဃုထၢထီၣ်ဝဲဒၣ်ကီၢ်ခိၣ်လၢအသီ မ့ၢ်ဝံၤမးဒီး မ့ၢ်သးထၢထၢထၢမ့ၢ်ချ့ မ့ၢ်တထၢထၢကကအု 24 နၣ်ရံၣ်ဒီးအသီ 100 အသီ 100 ဒီးဃုလါက expire ဘၣ်ဖုးလၢ Donald Trump အဂီၢ်ဒီး ဒ်သိးလၢ Donald Trump တၢ်အၢၣ်လီၤအသိးန့ၣ် အန့ၣ်ခါဒီး ပတနၢ်ဟူဝဲဒၣ်လၢ Ukraine တခီပၤ ဟဲက့ၤတဲဆၢတၢ်နီတမံၤဒံးဘၣ်. ဘၣ်ဃးလၢအမၤတၢ်ဃုထၢတခါန့ၣ် မ့ၢ်အကမၤဝဲအပိၢ်စၢ်ကလဲၣ်, မ့ၢ်ကဘၣ်မၤတၢ်ဃုထၢလၢ online ဘၣ်မနုၤဃိလဲၣ် ထံဖိကီၢ်ဖိဃုကကွဲၢ်နွံကကွဲၢ်န့ၣ် ဟးအိၣ်လၢပှၤထံပှၤကီၢ် စံၣ်တၢ်ဒုးမ့ၢ်နီၤ. အဃိန့ၣ်က vote ကလဲၣ် နက vote အဂီၢ်နာ်က့န့ၣ်ဒီး ကဘၣ်မ့ၢ်လၢ ပှၤနီၣ်ဂံၢ်နီၣ်ဒွးနာ်က့ ကဘၣ်ပှဲၤယ့ၢ်မ့ၢ်တပှဲၤဘၣ်န့ၣ် နတၢ် vote သ့ၣ်တဖၣ်န့ၣ် တလဲၤဘၣ်တၢ်သိၣ်တၢ်သီစ့ၢ်ကီးဘၣ်. အန့ၣ်တခါန့ၣ် အဝဲလဲၤမၤတံာ်တာ်ဒီးအသးဖဲန့ၣ်တခါဒီး အဃိန့ၣ် ပဘၣ်ကွၢ်ဒီးတထံၣ်ဒီးနီၤ. သနာ်က့ဒီး ပဒိးန့ၢ်ဘၣ်တၢ်ကစီၣ်လၢ တဲဝဲဒၣ်လၢတယံာ်လၢၤဘၣ်န့ၣ် အဝဲ အခီၣ်ထံးခါဒုး အခီၣ်ထံးခါဒုး Russia န့ၣ် ထံၣ်အဝဲ Putin န့ၣ်ဒီးအမၤက့ၣ်သးမ့ၢ်နီၤ, မၤက့ၣ်န့ၣ်ဒီး အဲၣ်ဒိးကတိၤတၢ်လၢစီၤနီၢ်ခိၣ်အါအါဘၣ်. သနာ်က့ဒီး တဲဝဲဒၣ် reason တခါလၢကဘၣ်ဃုထၢဝဲဒၣ် Ukraine ကီၢ်ခိၣ်လၢအသီ, ဒီးခဲခဲအံၤ ပနၢ်ဟူစ့ၢ်ကီးဝဲဒၣ်လၢ တဲဝဲဒၣ်လၢအဝဲသ့ၣ်န့ၣ် တဲလီၤအသးဝံၤလံ လၢတယံာ်လၢၤဘၣ်န့ၣ် ကတဲတၢ်လီၤ, ကထံၣ်လိာ်သးဒီးကဘၣ်တဲတၢ်လၢစီၤနီၢ်ခိၣ်လၢကမၤဝံၤဝဲဒၣ်တၢ်ဒုးတၢတၢတပတီၢ်လၢ ကထံၣ်လိာ်သးတၢတၢတဘျီမ့ၢ်နီၤ, ကထံၣ်လိာ်သးတဘျီမ့ၢ် ကထံၣ်ဝဲလၢဖဲလဲၣ်တသီလဲၣ် 12 လဲၣ် ပိၢ်စၢ်ကဲလဲၣ် တၢ်လီၢ်ဖဲလဲၣ်ဟီဒ်န့ၣ် တဟ့ၣ်ဝဲဒၣ် detail လီၤတံၢ်လီၤဆဲးဘၣ်. ဒီးဖဲဖဲန့ၣ် Russia တခီပၤနာ်က့ဒီး ပတဲဝဲလၢ Dmitry Peskov နာ်က့န့ၣ် တဲဝဲဒၣ်ဝံၤလံ ဒ်သိးလၢ အဝဲဒၣ်အမဲရကၤတၢ်ကစီၣ်ပာ်ဖျါဝဲဒၣ်အသိးန့ၣ် တကမၣ်ဘၣ် မ့ၢ်တၢ်လၢအဘၣ်န့ၣ်လီၤ. ကဘီကဘီန့ၣ် မ့ၢ်တဘၣ်အဝဲသ့ၣ် ဟဲဆၢထၢၣ်ဂ့ၢ်လိာ်ဝဲဒၣ်မ့ၢ်နီၤ, တဲဝဲဒၣ်လၢတမ့ၢ်ဘၣ်. တၢ်တဘျီညါတဲဝဲဒၣ်မ့ၢ်ဒ်သိးလၢအမဲရကၤတၢ်ကစီၣ်ပာ်ဖျါအသိးလၢတယံာ်ဘၣ်န့ၣ်ဒီး တဲဝဲဒၣ်လၢ တၢ်တၢၣ်ပီၣ်တၢၣ်ပီသ့ၣ်တဖၣ်လၢ Ukraine ဒီးအဝဲဒၣ် အမဲရကၤဒီး Russia လၢကမၤဝံၤတၢ်ဒုးန့ၣ် ကအိၣ်ထီၣ်ဝဲဒၣ်လၢတယံာ်တမီၢ်ဘၣ်န့ၣ်လီၤ. ကအိၣ်ထီၣ်လၢတယံာ်တမီၢ်ဘၣ်ဒီး မ့ၢ်တအိၣ်ခိးဝဲဒၣ်လၢကီၢ်ခိၣ်ဆီတလဲဘၣ်ဃီဧါ. သနာ်က့ဒီး အိၣ်ဒံးတခါဒံးနီၤ တမူတကိးသ့ၣ် တၢ်ဆိးရၤမၤတၢ်တဒူၣ် အဝဲ လၢ Ukraine ခီဒ်န့ၣ် တဲဝဲဒၣ်လၢမ့ၢ်လံ မ့ၢ်ဘၣ်တဲဒၣ်န့ၣ် အမဲရကၤန့ၣ် ကဘၣ် ဘၣ်မနုၤဃိလဲၣ် Trump ခီဒ်ဒီး အဝဲ 4 နံၣ်မ့ၢ်နီၤ, 4 နံၣ်န့ၣ်တ term အဃိန့ၣ်န့ၣ်ဒီး 4 နံၣ်တ term ဒီး Trump မ့ၢ်ထံၣ်လီၤဝံၤလီၢ်ခံဒီး မ့ၢ်ဟဲဒီးလၢသီတဒူၣ်န့ၣ် မ့ၢ်ဖုအုၣ်လၢ Ukraine အဂီၢ်န့ၣ် အဂၢၢ်ကျၢၤထဲလဲၣ် အဝဲဒၣ် reference နီၤ ပှၤလၢအမၤခးန့ၢ်ဒၣ်လၢ Ukraine အဂီၢ်လၢ Russia သုတဟဲဒုးလီၤဒီး သုတဟဲမၤအၢမၤသီလၢသီတဘျီသီတဘျီလၢတဂ့ၤန့ၣ် အဝဲမ့ၢ် ထဲအမဲရကၤတဘ့ၣ်န့ၣ်န့ၣ် တၢ်န့ၣ်စံးတဆါဘၣ်. အဃိသတးဒီး ဃ့စ့ၢ်ကီးဝဲဒၣ်လၢ မ့ၢ်တဲဒၣ်လၢစီၤနီၢ်ခိၣ်သပှၢ်တၢၢ်န့ၣ် NATO ခၢၣ်စးကဘၣ်ပာ်နီၤ, စံးဒၣ်န့ၣ် NATO ခၢၣ်စးန့ၣ် ကဘၣ်သ့ၣ်ညါထွဲဝဲဒၣ်ဂ့ၢ်တခါအံၤစ့ၢ်ကီးလၢတၢ်အၢၣ်လီၤတဘျီအံၤ, ဒီး EU ခၢၣ်စးစ့ၢ်ကီးနီၤ ခိၣ်နၢ်သ့ၣ်တဖၣ်တနီၤနီၤ ကဘၣ်ပာ်စ့ၢ်ကီးဒီး ကဘၣ်သ့ၣ်ညါထွဲဝဲဒၣ်လၢတၢ်အၢၣ်လီၤတဘျီအံၤ, မၤဝဲလီၤတံၢ်လီၤဆဲးမ့ၢ်နီၤ. ဘၣ်မနုၤဃိလဲၣ် တမူတကိးသ့ၣ် ပမ့ၢ်သ့ၣ်နီၣ်ထီၣ်က့ၤန့ၣ် ဒီးယတဲတဘျုးဘျီလံ, ဒီးယတဲတဘျုးဘျီလံဒီး ယမ့ၢ်တဲဒီးအသီတဘျီဒီး ပှၤတဲတဲဝံၤတဲက့ၤ ကနၣ်တကဲဘၣ်. ဒီးနာ်က့ဒီးအဝဲဘၣ်ဃုာ်လီၤအသးမ့ၢ်နီၤ, ပကက့ၤတဲသ့ၣ်နီၣ်လီၤက့ၤသးလၢအပူၤကွံာ် Soviet လီၤပှီၢ်ဝံၤအလီၢ်ခံန့ၣ် Ukraine န့ၣ် ခွဲထုးထီၣ်က့ၤအသးဒီး လဲၤက့ၤဝဲဒၣ်လၢ democracy, democratic အကျဲ ဃၣ်သးဒီးပီဝဲဒၣ်လၢ အဝဲပကတဲလဲၣ် ပီက့ၤဝဲဒၣ်လၢ အမဲရကၤတခီပၤမ့ၢ်နီၤ, လၢမုၢ်နုာ်တခီပၤန့ၣ်ဒီး အဝဲန့ၣ် surrender က့ၤဝဲဒၣ်အ nuclear ဖဲန့ၣ်ဆၢကတီၢ်န့ၣ် အမဲရကၤဒီး အဝဲ ပှၤလၢအကဲဝဲဒၣ်ဖုအုၣ်န့ၣ် ဘၣ်ယၤအမဲရကၤ အဲကလံးဒီး Russia မ့ၢ်နီၤ, လၢအဝဲနမ့ၢ် surrender နမ့ၢ်ဟ့ၣ်လီၤက့ၤဝဲဒၣ် ဘၣ်မနုၤဃိလဲၣ် တၢ်လၢပူၤကွံာ်လၢ Soviet အဝဲတလီၤပှီၢ်ဒံးဘၣ်ခါန့ၣ် Soviet အ nuclear န့ၣ် အိၣ်ဝဲဒၣ်ဖဲ Ukraine အကီၢ်မ့ၢ်နီၤ. အဃိန့ၣ် လၢလီၢ်ခံဒီး Ukraine အဒီးအဝဲခွဲးထုးထီၣ်သးန့ၣ် nuclear အိၣ်လၢအကီၢ်ပူၤခဲလၢာ်လီၤ. Nuclear အဝဲဒၣ်အ central အိၣ်ဖဲန့ၣ် တဖျၢၣ်ခံဖျၢၣ်ညါ ဒီးခဲခဲန့ၣ်သ့ၣ်ညါလီၤ အဝဲဒၣ်တၢ်ဒုးအဃိန့ၣ်ဒီး ဒ်သိးပတဲ Zaporizhzhia အဝဲ nuclear တဖျၢၣ်နာ်က့ဒီး Russia လဲၤထီၣ်သ့ဝဲဒၣ်လံက့ၤ လၢအပူၤကွံာ်ဟီဒ်န့ၣ် ဒ်သိးပတဲန့ၣ် ခီဖျိသးလၢ Ukraine န့ၣ် surrender ဝဲဒၣ် ပှၤတဲအီၤလၢပှၤတဟဲမၤနၤနီတမံၤလၢၤဘၣ်, ပှၤမ့ၢ်မၤအၢမၤသီနၤဒီး အမဲရကၤဖဲန့ၣ် အိၣ်ထီၣ်ခးသး Russia အိၣ်ထီၣ်ခးသး မ့ၢ်ဧါ, အဝဲအဲကလံးခးသး မၤလဲၤမၤက့ၤ 2014 Russia လဲၤဒုး Ukraine ပှၤမၤဟူးထီၣ်ဘၣ်, ပှၤမၤစၢၤတသ့နီတဂၤဘၣ်. လၢတဘျီအခါဖုအုၣ်လၢအကဲဝဲဒၣ် Russia န့ၣ်လီၤ. တဲဝဲဒၣ်ပှၤမ့ၢ်ဟဲမၤ Ukraine န့ၣ် သးကဒီသဒၢမ့ၢ်သးလၢအဝဲလီၤက့ၤခးဝဲဒၣ် Ukraine ဒီးဖဲ 2014 တဘျီ Crimea တၢ်ဒုး, ဒီးခဲခဲအံၤတဘျီလၢ 2022 တၢ်ဒုး, အဝဲလီၤက့ၤခးခိၣ်ခံဝဲဒၣ် Ukraine. အဃိသတးန့ၣ်ဒီး Ukraine နာ်က့ တဲဝဲဒၣ်အသီဘျီသီဘျီပ့ၢ်လၢၤဘၣ်. မၤလၢညါနာ်က့န့ၣ် မၤတၢ်အၢၣ်လီၤလၢအဝဲ surrender ဝဲဒၣ် nuclear ကတၢၢ်တၢၢ်ပှၤလၢအကဲဖုအုၣ်ကျါန့ၣ်လီၤ ဟဲဒုးအီၤ. အဃိသတးန့ၣ်ဒီး အဝဲန့ၣ်န့ၣ် Ukraine တဲဝဲဒၣ်ဘၣ်မၤလီၤတံၢ်လီၤဆဲးလၢတဘျီညါအံၤ, အဃိန့ၣ် ကကဲထီၣ်သးန့ၣ် မ့ၢ်တၢ်လၢအကီခဲလၢာ် တမ့ၢ်တၢ်ညီညီဘၣ်. ဒီးအဝဲဒၣ်ပကတဲအံၤလဲၣ် negotiation အပူၤန့ၣ်ဒီး ဒ်သ့ၣ်တဖၣ်န့ၣ် အိၣ်အါမး Ukraine ကဘၣ် NATO ကဲ NATO ဧါ တဘၣ်ကဲ သနာ်က့ဒီး ပကကွၢ်သ့နီၤ အိၣ်လၢတၢ်ရဲၣ်ကျဲၤပတီၢ်ဒ်သိးပတဲန့ၣ် ဒီးဒ်လဲၣ်ဒ်လဲၣ်ဂ့ၤဟီဒုဒီး တဲဝဲဒၣ်တယံာ်လၢၤဘၣ်န့ၣ်ဒီး တၢ်တဲသကိးပကထံၣ်ဘၣ်လီၤ တဲဝဲဒၣ်က့န့ၣ်မ့ၢ်နီၤ. ပကထံၣ်ဘၣ်ဒီး ပကသ့ၣ်ညါထီၣ်တၢ်ဂ့ၢ်တၢ်ကျိၤလၢမ့ၢ်ဆၢကတီၢ်မ့ၢ်ဘၣ်ဒီးတဘျီဒီး ဒီးလီၤလီၤဆဲးခဲအံၤဒ်န့ၣ် တၢ်ဒုးဟီဒ်န့ၣ် တဲဝဲဒၣ်လၢ Ukraine န့ၣ် တနံၤညါအံၤန့ၣ် အဝဲလဲၤခးဝဲဒၣ် လဲၤခးမ့ၢ်ဘၣ် အကဲအမၤပိၢ်ထီၣ်တၢ်မ့ၢ်နီၤ. အလဲၤမၤပိၢ်တၢ်လၢ ခီတၢ်ဂီၤအိၣ်ဖဲလဲၣ် လၢ Russia အကီၢ်နီၤ အဝဲပှၤတဂၤအံၤန့ၣ် အမံၤဒီးကဲလဲၣ် Skeksis ပှၤတဂၤအံၤန့ၣ် အမံၤဝဲဒၣ်လၢ Skeksis မ့ၢ်နီၤ အမ့ၢ်ချံဘံယူၤဘံယူၤဂ့ၤ ဒီးပှၤတဂၤန့ၣ်ဆိ Russia တမ့ၢ် Russia ဘၣ် ပှၤတဂၤအိၣ်လၢ Ukraine ပာ်လီၤ. အအိၣ်လၢ Donetsk လၢနပၤန့ၣ် သနာ်က့ဒီးဒ်သိးပတဲန့ၣ်နီၤ Donetsk Luhansk မတၤလဲၣ် Kherson တၢ်တရၢန့ၣ် ဟီဒီးလီၤဝဲဒၣ်လၢ Russia စုပူၤလၢ Russia ထီၣ်န့ၢ်ဝဲဒၣ်တၢ်ဒုးလၢတတနံၣ်န့ၣ်ဧါ, ဒီးဖဲန့ၣ် ဟီၣ်ကဝီၤဖဲန့ၣ် ဘၣ်တၢ်ပၢအီၤလၢ Russia, ဒီးဖဲန့ၣ် ပှၤလၢအသးလီၤဝဲဒၣ် Russia တရၢန့ၣ် အဝဲသ့ၣ်ကရၢကရိအသးဒီးဒုးအိၣ်ဝဲဒၣ်အသုးတဖု လၢအပူၤကွံာ်ခံနံၣ် ပူၤကွံာ်ခံနံၣ်န့ၣ် ခံကထိစါလီၤ, ခံသၢခံလွံၢ် 23ဖဲန့ၣ်နီၤ အဝဲဒုးအိၣ်ထီၣ်ဝဲဒၣ်အသုးတဖု ဟူးဂဲၤဝဲဒၣ်ဒီးဒုးစၢၤဝဲဒၣ် Russia တၢ်မ့ၢ်နီၤ, ဒုးစၢၤဝဲဒၣ် Russia တၢ်ဒီးအဝဲအခိၣ်တဂၤလၢပကိးဝဲဒၣ် Skeksis မ့ၢ်ကလၢအမံၤဟဲဖျါထီၣ်တဂၤန့ၣ်မ့ၢ်နီၤ, အဝဲဒၣ်န့ၣ် ဘၣ်တၢ်မၤပိၢ်ထီၣ်အီၤ နာ်က့ခဲခဲအံၤဒီးတၢ်ကစီၣ်ဒီးတဲဝဲဒၣ်လၢမ့ၢ်အသံဧါ မူဧါဒီးတသ့ၣ်ညါလီၤတံၢ်ဘၣ် နာ်က့ဘၣ်ဒိဖးနးယါ, အဝဲအံၤဒုးအဘၣ်ဒိလၢတကတီၢ်ဃီဖဲလၢတၢ်ပိၢ်ထီၣ်အဝဲန့ၣ် သနာ်က့လၢပကတဲတ့ၢ်မး ဟးစ့ၢ်ကီးအိၣ်ဒီး bodyguard စ့ၢ်ကီးအိၣ်ဒီးပှၤမ့ၢ်နီၤ, ဖဲန့ၣ်အီၤဒုးသံဃုာ်ဝဲဒၣ်ဖဲန့ၣ်တဘျီဃီတဂၤ, အကစၢ်ဒီးဘၣ်ဒိဘၣ်လဲၤဆှၢလၢတၢ်ဆါဟံၣ် မ့ၢ်အသံအမူဧါတသ့ၣ်ညါဘၣ်ခဲခဲအံၤ, ဒီးလၢအဝဲန့ၣ် ပကတဲတ့ၢ်မးလၢ ဝ့ၢ်တဖျၢၣ်လၢအဘူးလိာ်သးဒီးဝ့ၢ်ခိၣ်လၢ Moscow စ့ၢ်ကီးနီၤ, အဝဲဘၣ်လၢဟးထီၣ်ဟးလီၤဖဲန့ၣ်ခါန့ၣ် ဒီးတၢ်မၤပိၢ်ထီၣ်အီၤဒ်န့ၣ် အပိၢ်စၢ်ဒ်သိးလၢပှၤ rider ဒ်သိးလၢပှၤဆှၢတၢ် ပှၤဆှၢတၢ်အီၣ်ဧါ ပှၤလဲၤဆှၢတၢ်ဖိတဂၤဂၤမ့ၢ်နီၤ, အကတီၢ်ဝဲဒၣ်ဒီးမ့ၢ်ပိၢ်ဒီးပိၢ်ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီးဘၣ်သ့ၣ်သ့ၣ်လၢ Ukraine ခဲခဲဟီဒုဒီးတၢ်သမံသမိးဝဲဒၣ်န့ၣ်ဟီဒုဒ်သိးပတဲန့ၣ် Russia ဒုဒီးကတဲဝဲဒၣ်လၢ Ukraine လီၤ. ဘၣ်ဆၣ်နာ်က့ Ukraine ဟီဒုန့ၣ် အဝဲ တ confirm ဝဲဒၣ်လီၤတံၢ်လီၤဆဲးဘၣ်. သနာ်က့ဒီးလၢပှၤဂၤန့ၣ် ဆိကမိၣ်အိၣ်အဘၣ်မနုၤ Ukraine န့ၣ် သူဝဲဒၣ်ကျဲတဘိန့ၣ် ဖးယံာ်လံ လၢအပူၤကွံာ်န့ၣ် အဝဲမၤဝဲဒၣ်တၢ်တကွဲးန့ၣ် မၤသံဝဲစ့ၢ်ကီးဝဲဒၣ် Russia တၢ်မဲာ်ချံ Russia သုးခိၣ် Russia ပှၤစဲအ့ၣ်ဖိ သံဝဲဒၣ်တဘျုးဂၤလၢအပိၢ်စၢ်ကဲစ့ၢ်ကီးလံမ့ၢ်နီၤ. အဃိဒီးအဝဲထံၣ်ဝဲဒၣ်လၢပှၤတဂၤန့ၣ် ဘၣ်မနုၤအဃိလဲၣ် ပှၤတဂၤအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢအမံၤအိၣ်ဝဲဒၣ်လၢ Ukraine လၢ Ukraine ကဘၣ်မၤသံဝဲဒၣ်ပှၤမတၤမတၤမတၤန့ၣ် အိၣ်ဒီး list မ့ၢ်နီၤ အိၣ်ဝဲဒၣ်အမံၤ လၢသးတဂၤန့ၣ် ပာ်စ့ၢ်ကီးဝဲဒၣ်ဒီးပှၤတဂၤအံၤအဃိသတးန့ၣ်ဒီး လၢန့ၣ်ဝဲအံၤန့ၣ် ဘၣ်ဒီး ဒ်သိးပတဲလီၤနီၤ Ukraine လီၤ အဝဲကမၤပိၢ်ထီၣ်သံဝဲဒၣ်ပှၤတဂၤအံၤ သနာ်က့ဒီးတသံဘၣ်ပှၤလဲၤဆှၢတၢ်ဆါဟံၣ် ဒီးမ့ၢ်သံအမူအသ့ၣ်ညါလၢၤဘၣ်ခဲအံၤနီၤ ပတဲဝဲဘၣ်ဒိဖးနးညါမ့ၢ်နီၤ အန့ၣ်တခါလၢပတဲဘၣ်နီၤသး အဃိသတးန့ၣ်ဒီး သးတဲန့ၣ် ဒုးတဖုဒုးနီၤ အဝဲဒၣ်ကျဲတဖုကျဲလၢတၢ်မၤအသးလၢတၢ်ဒုးတၢ်ယၤခဲခဲအံၤန့ၣ် တဝံၤတတဲာ်နီတဘျီလၢၤဘၣ်. ပကလဲၤဝဲဒၣ်ဆူမဲာ်ညါတခါ အတၢ်တခါအံၤဒီးလၢမ့ၣ်အူခါအံၤကဲထီၣ်ဒ်န့ၣ် အကဲဝဲဒၣ်လၢ Ukraine ပျဲလီၤဝဲဒၣ် drone လဲၤခးဝဲဒၣ် Russia သိလီၢ်သိကျဲတၢ်အူထီၣ်ကဲထီၣ်မ့ၢ်နီၤ ဒီဒူၣ်ဒီထၢလီၤ. ပကလဲၤဝဲဒၣ်ဆူ Middle East မ့ၢ်နီၤ အဝဲအံၤ ICC တနွံညါအံၤန့ၣ် အဝဲဒၣ် Netanyahu အံၣ်စရ့လးအကီၢ်ခိၣ် ကထံၣ်လိာ်သးဒီး Donald Trump န့ၣ်လီၤ. ဒီးပမ့ၢ်က့ၤကွၢ်ကဒါက့ၤ အဝဲ Netanyahu န့ၣ် ဒ်သိးပတဲန့ၣ်ဒီး ICC ထုးထီၣ်ပာ်စၢၤဝဲဒၣ်လံာ်လၢ အဝဲမ့ၢ်ဟးလၢတၢ်ချၢမ့ၢ်ဘၣ်ဝဲဒၣ်လၢ ICC ကီၢ်သ့ၣ်တဖၣ်န့ၣ်ဒီး ပှၤကဖီၣ်အီၤမ့ၢ်နီၤ အဖီခိၣ်န့ၣ်ဒီး အဝဲဟးဝဲတဘူၣ်အါက့ဘၣ် ဒီးအဝဲဟးဝဲဒၣ်ခဲက့ၤန့ၣ် ကလဲၤဝဲဒၣ်ဆူအမဲရကၤ ဒီးနာ်ဝဲဒၣ်လၢသးမ့ၢ်လဲၤလၢအမဲရကၤကီၢ်န့ၣ် တမ့ၢ်လၢတၢ်ကဖီၣ်အီၤဘၣ်. ဘၣ်မနုၤအဃိလဲၣ် ဘၣ်ဃးလၢတၢ်ထုးထီၣ်လံာ်ဖီၣ်ဝဲဒၣ် Netanyahu န့ၣ် တမ့ၢ်လၢအမဲရကၤန့ၣ် သးလီၤပလိာ်ထံၣ်ဃုာ်ဝဲဒၣ်ဘၣ်မ့ၢ်နီၤ. အဃိဒီးအဝဲနာ်ဝဲဒၣ်လၢသးမ့ၢ်လဲၤလၢအမဲရကၤလၢ ပြဿနာ တအိၣ်ဘၣ် ဒီးအဝဲဒ်သိးပတဲန့ၣ် တနွံညါဒီးကထံၣ်လိာ်သး ဒီးကလဲၤတဲသကိးဝဲဒၣ်တၢ်ဂ့ၢ်တဘျုးမံၤ ကလဲၤတဲသကိးဝဲဒၣ်တၢ်တဘျုးမံၤ နီၣ်ဂံၢ်တၢဒ်ပသ့ၣ်ညါလီၤတံၢ်လံ Donald Trump တၢ်မၤစၢၤဝဲဒၣ် အံၣ်စရ့လးဒုး ကဟဲဝဲဒၣ်ဆူၣ်ဒိးန့ၢ်ဝဲဒၣ် Joe Biden ဒံးနီၤ ဒီးတၢ်ကဆီတလဲဝဲဒၣ်ဝ့ၢ်ခိၣ်မ့ၢ်ဂ့ၤ ဒီးတၢ်ကပာ်ပနီၣ်ဒီး ပြဿနာ ဒိၣ်ကတၢၢ်န့ၣ် ပတဲဝဲဒၣ်လၢ Gaza နီၤ Palestine သ့ၣ်တဖၣ်န့ၣ် အိၣ်ဝဲဒၣ်လၢ Gaza န့ၣ် အ future န့ၣ် ကမၤသးဒ်လဲၣ် အ future ကမၤသးဒ်လဲၣ် ဒီးခဲခဲအံၤဒုး ပတဲဝဲဒၣ်တၢ်ဒုး တၢ်ဒုးပတုာ်သး တၢ်ပတုာ်တၢ်ခး ceasefire တၢတဝီ ဘူးထီၣ်ဘူးထီၣ်လၢကပှဲၤဒီးဝဲဒၣ် အဝဲဒၣ် phase one မ့ၢ်နီၤ phase two ဒီးခဲခဲန့ၣ် အိၣ်ဝဲဒၣ်လၢတၢ်တဲသကိးတၢ်ကျဲၤသကိးအဖၢမုၢ်န့ၣ်ဒီး အဆၢတထီၣ်အါအါဒံးဘၣ် နမ့ၢ်ကလဲၤဆဲးလဲၤဝဲဒၣ်လၢ phase two သ့ဧါတသ့ဧါ ဘၣ်မနုၤအဃိလဲၣ် hostage သ့ၣ်တဖၣ်န့ၣ် အိၣ်တ့ၢ်ဒံးဝဲဒၣ်တဘျုးဂၤဒံး လၢတၢ်ကပျဲလီၤလၢ အဝဲဒၣ်တၢ်ပတုာ်တၢ်ခးခံဝီတဝီမ့ၢ်နီၤ အဝဲဒၣ်ခံပတီၢ်ပတီၢ်မ့ၢ်ကဲထီၣ်သးမး အဃိသတးဒီးခဲခဲန့ၣ် ပှၤလၢအကျဲၤတၢ်ဒိၣ်ဒီးကျဲၤဝဲဒၣ်လီၤ. နာ်က့ဒီး အဝဲဒၣ် Netanyahu လဲၤဆူအမဲရကၤန့ၣ် ကတဲဝဲဒၣ်ဘၣ်ဃးလၢ ကမၤလီၤတံၢ်ဝဲဒၣ်ဘၣ်ဃးလၢ two state solution ပတဲဝဲဒၣ်လၢ Joe Biden အစိၤန့ၣ် Joe Biden န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ အဝဲ Palestine အိၣ်ဝဲဒၣ် အိၣ်ယီအသးဒီးအံၣ်စရ့လးကီၢ်ဘ့ၣ်န့ၣ်အပူၤလၢပတဲဝဲဒၣ် Gaza မ့ၢ်ဂ့ၤ West Bank မ့ၢ်ဂ့ၤန့ၣ် ပှၤတရၢန့ၣ် ပြဿနာ န့ၣ် အိၣ်ဖးယံာ်လံ. အဃိသတးဒီး ပြဿနာ တဖၣ်န့ၣ် တရှဲတလ့နီတဘျီဘၣ်နီၤ ပှၤကကျဲၤနီၤကလဲၤကလဲၤနာ်က့န့ၣ် မ့ၢ်တၢ်ကတ့ထီၣ်န့ၢ်ဝဲဒၣ် Palestine ကီၢ်လီၤဆီဆီဧါ တၢ်တခါန့ၣ်ဒီး ဒ်သိးပတဲန့ၣ် ပှၤအါဂၤ vote ဝဲဒၣ်ဒီဒူၣ်ဒီထၢလံ ဘၣ်ဆၣ်သနာ်က့လၢအကျါန့ၣ် အမဲရကၤတပာ်ဒံးဘၣ်. အမဲရကၤတဟ့ၣ်ဂံၢ်ဘါဝဲဒၣ်လၢ Palestine ကီၢ်န့ၣ် န့ၣ်ပာ်ပနီၣ်နီတန့ၢ်ဘၣ် တသ့ဘၣ်မ့ၢ်နီၤ တအၢၣ်လီၤဝဲဒံးဘၣ်. ဒီး အဝဲ မ့မ့ၢ်လၢ Joe Biden အစိၤအီၤဒ်န့ၣ် ဟ့ၣ်ဂံၢ်ဘါဝဲဒၣ်လၢ two state solution နီၤ အိၣ်ကဲကဲန့ၣ်လီၤနီၤ အိၣ်ဝဲဒၣ်ဖဲဒ်သိးလၢအိၣ်သကိးပူၤကွံာ်အသိးန့ၣ်လီၤနီၤ အဝဲဒၣ် Palestine အိၣ် Gaza အိၣ် West Bank အိၣ်ဒၣ်ဝဲ ဘၣ်ဆၣ်န့ၣ် မ့မ့ၢ်ဒ်သိးလၢ Trump ဟီဒုန့ၣ် တမ့ၢ်ကဲကဲန့ၣ်ဘၣ်နီၤ မ့ၢ် Trump ဟီဒုန့ၣ် အဝဲဒၣ် two state solution တသ့ဘၣ် ဒီး Trump န့ၣ် ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢပှၤကဘၣ်ဟံးအါထီၣ်ဝဲဒၣ်ဒုက္ခသည် ဒီးပတဲဝဲဒၣ်လၢ Jordan ဒီး Egypt န့ၣ် အိၣ်ဘူးမ့ၢ်ဧါ အဃိသတးန့ၣ် ဃ့ဝဲဒၣ်လၢ ကီၢ်သ့ၣ်တဖၣ်န့ၣ် ကဟံးအါထီၣ်ဝဲဒၣ် Palestine ဒုက္ခသည်လၢ Gaza ပူၤခဲခဲအံၤန့ၣ်လီၤ. ဘၣ်ဆၣ်သနာ်က့ဒီးကီၢ်ခံဘ့ၣ်န့ၣ် တတူၢ်လိာ်ဝဲဘၣ် တတူၢ်လိာ်ဝဲဘၣ်အဃိန့ၣ်ဒီး မ့ၢ်တတူၢ်လိာ်ဝဲဘၣ်တဲန့ၣ် မ့ၢ်ကဘၣ်ကွၢ်ဆၢၣ်မဲာ်ဒီး Trump အဝဲဒၣ် execute မတၤလဲၣ် အတၢ် order ဒ်လဲၣ်ဟီဒု ပတသ့ၣ်ညါဘၣ်. သနာ်က့ဒီးကီၢ်တရၢန့ၣ်ဟီဒုန့ၣ် အဲၣ်ဒိးဒီသဒၢဝဲဒၣ်ပှၤ Palestine မ့ၢ်ဟံးသ့ နာ်က့လၢကီၢ်န့ၣ်အိၣ်ပာ်ဒီဒူၣ်လံနီၤ လၢတၢ်ဒုးလၢညါန့ၣ် အဝဲဒၣ် Palestine ဒုက္ခသည်လဲၤစံၣ်အိၣ်ဝဲဒၣ် Jordan မ့ၢ်ဂ့ၤ Egypt မ့ၢ်ဂ့ၤ သနာ်က့ဒီးတဲဝဲဒၣ်မ့ၢ်ဟံးန့ၣ်သ့ သနာ်က့န့ၣ် မ့ၢ်မၤဒ်အံၤန့ၣ် Palestine တရၢန့ၣ်န့ၣ် အထံအကီၢ်အိၣ်လၢနီတဘျီဘၣ်. အထံအကီၢ် အိၣ်တအိၣ်အခါန့ၣ်ဒုး ပတသ့ၣ်ညါဘၣ် သနာ်က့န့ၣ် အဝဲသ့ၣ်ဒွးလၢမ့ၢ်မၤလိာ်သးက့န့ၣ် ပှၤတရၢန့ၣ် အကစၢ်ဟီၣ်ခိၣ်ကပံာ်အကစၢ်လဲၤအိၣ်ဘၣ်တသ့နီတဘျီ အကဘၣ်ဟးစံၣ်အိၣ်ဝဲက့မးမးလီၤမ့ၢ်နီၤ. အဝဲသ့ၣ်န့ၣ် အဲၣ်ဒိးအတၢ်ပညိၣ်တခါဒုးလၢ တအဲၣ်ဒိးတူၢ်လိာ်ဝဲဘၣ်န့ၣ် ဟ့ၣ်ဂံၢ်ဘါစ့ၢ်ကီးဝဲဒၣ်လၢ Palestine သ့ၣ်တဖၣ်န့ၣ်ဒီး ပှၤအၢမ့ၢ်ဂ့ၤ တအၢမ့ၢ်ဂ့ၤ လၢလံာ်စီဆှံအပူၤမ့ၢ်ဂ့ၤ တလံာ်စီ အဝဲသ့ၣ်ထံၣ်ဝဲဒၣ်လၢဒ်ပှၤတကလုာ်ပှၤတဖုအသိးန့ၣ် ကအိၣ်ဝဲဒၣ်ဒီး အကစၢ်အလီၢ်အကျဲဒၣ်ဝဲအဃိသတးန့ၣ် ကအိၣ်ဒၣ်ဝဲ ကဒုလိာ်ဒၣ်ဝဲအသးဒီး အံၣ်စရ့လးဖဲန့ၣ် မ့ၢ်နၢၤတဂၤဒီး အိၣ်ဖဲန့ၣ်မ့ၢ်ဆူတဂၤဒီးဝံၤလီၤ. တအဲၣ်ဒိးဟံးအါထီၣ်ဝဲဒၣ် Palestine ထံဖိကီၢ်ဖိကမျၢၢ်ဖိတဖၣ်ဒ်သိးဒုက္ခသည်လၢၤဘၣ်. သနာ်က့ဒီး ပကကွၢ်ဆၢဝဲလီၢ်ခံတပတီၢ် ဒီးတၢ်ရဲၣ်တၢ်ကျဲၤအိၣ်ဝဲဒၣ်ဒီဒူၣ်ဒီထၢလၢန့ၣ် တၢ်ယဲဝံၤလဲၤထံၣ်လိာ်သးဒီး ကလဲၤထံၣ်လိာ်သးဒီး Donald Trump ခဲခဲအံၤလၢကမၤဝံၤမၤစဲဝဲဒၣ်အဒုၣ်အဒါလၢ Middle East သ့ၣ်တဖၣ်န့ၣ် တၢ်ဂ့ၢ်ဘၣ်ဃးဒီး Iran မ့ၢ်ဂ့ၤ တၢ်ဂ့ၢ်ဘၣ်ဃးဒီး Houthis တဖုဒံးဒီးခးလီၤတၢ်ဝံၤက့ၤဝံၤက့ၤ တၢ်တတီၤညါအံၤ နၢ်ဟူ Houthis ခးလီၤတၢ်လၢပီၣ်လဲၣ်ပူၤအါအါလၢၤဘၣ်. အဝဲ မ့ၢ်အအိၣ်ဘှံးဟီ ကလဲၤသ့ၣ်ညါကနၣ်ဝဲဒၣ်ဆံးန့ၣ်ယၤ ခဲခဲအဘၣ်ဝဲဒၣ်လၢ ceasefire ဆၢကတီၢ်န့ၣ် အဝဲသ့ၣ်နာ်က့ ကနၣ်ထွဲဒၣ်ခံ တပီၢ်မၤအၢမၤသီသးအါဘၣ်. ဒီးအဃိန့ၣ်ဒီး Houthis မ့ၢ်ဂ့ၤ Iran မ့ၢ်ဂ့ၤ Hezbollah မ့ၢ်ဂ့ၤန့ၣ်ဒီး ခဲခဲဒီး Netanyahu ကတိၤကီၢ်လီၤသးဒီး Donald Trump ဒီးကတဲဝဲဒၣ် မုၢ်မုၢ်နီၢ်နီၢ်လီၤနီၤ. ဘၣ်မနုၤဃိလၢ Iran နာ်က့ဒီး ခဲခဲန့ၣ် အဝဲ ဒ်သိးပတဲန့ၣ် မဟါကအုတအါနွံဘၣ်န့ၣ် ပထံၣ်ဝဲဒၣ်လၢအဝဲသ့ၣ်မၤဝဲဒၣ်တၢ်အၢၣ်လီၤ စဲးလီၤမံၤစဲးလီၤသးဒီး Russia နီၤ ကမၤမနုၤကမၤမတၤ ကမၤစၢၤလိာ်သးဘၣ်ဃးလၢ technology တၢ်စုတၢ်ကဝဲၤမနုၤဒၣ် ဒီးတနံၤညါအံၤ Iran နာ်က့န့ၣ် အဝဲလဲၤလီၤဝဲဒၣ် Pezeshkian နီၤ Masoud Pezeshkian လၢ Iran ကီၢ်ခိၣ်သီခဲတဂၤအံၤ လဲၤလီၤကွၢ်ဒၣ်လၢဆူ အဝဲလဲၤ factory လၢအဝဲသ့ၣ်တ့ထီၣ်ဝဲဒၣ် ယူၤဒူၣ်လၢပျဲထီၣ်ဝဲဒၣ်လၢမူကပိာ်လိၤမ့ၢ်နီၤ ဒ်သိးပတဲန့ၣ်မၤ အအိၣ်စ့ၢ်ကီးဝဲဒၣ်ဒီးပှၤကၠိဖိပှၤကူၣ်ဘၣ်ကူၣ်သ့လၢတ့ထီၣ်ဝဲဒၣ် technology လၢအသီသီဒ်သိးပှၤထံကီၢ်ဂၤမၤဝဲဒၣ်အသိးဒီးမၤဝဲဒၣ်အသိးန့ၣ် အဝဲလဲၤဝဲဒၣ်မ့ၢ်နီၤ လဲၤကွၢ်တၢ်လၢတၢ်ကျဲဖီၣ်လီၤစုဒီး Russia မ့ၢ်နီၤ ဒီးပမ့ၢ်တဲလၢ Gaza တဘ့ၣ်အပူၤဒီး ceasefire ဘၣ်ဆၣ်သနာ်က့ခဲခဲန့ၣ် တၢ်ဒုးလၢ အဝဲသ့ၣ်ခးလီၤအသးစဲးပြဲးစဲးပြဲးလၢ ဒုၣ်ဒါ Palestine ဖီၣ်တၢ်စုတၢ်ကဝဲၤ လၢအဝဲဒၣ် West Bank ပကိးဝဲဒၣ် ဝ့ၢ်ကၠံနံသ့ၣ်တဖၣ်န့ၣ်န့ၣ် သံလံတဘျုးဂၤလံမ့ၢ်နီၤ သံလံဒီးအစှၤကတၢၢ် တနံၤညါအံၤနီၤ တၢ်ကစီၣ်ပာ်ဖျါဝဲဒၣ်လၢ ဘၣ်မနုၤအဃိလဲၣ် ceasefire လၢ Gaza ကဲထီၣ်အသးန့ၣ်ဖဲ 19 သီယါနီၤ 19 သီဝံၤ 21 သီန့ၣ် အံၣ်စရ့လးလဲၤခးတၢ်ဆူ West Bank နီၤ လဲၤဃၣ်ခိၣ်လၢ West Bank တဲဝဲဒၣ်ဖဲန့ၣ် ဒုၣ်ဒါအိၣ်မ့ၢ်နီၤ Hamas သ့ၣ်တဖၣ်န့ၣ် ပာ်ဃာ်ဝဲဒၣ်တၢ်စုတၢ်ကဝဲၤလၢ West Bank အပူၤလၢဝ့ၢ်ကၠံနံန့ၣ် တဲဝဲဒၣ် အဃိဒီးလဲၤခးဝဲဒၣ်ဒီးတၢးသ့ၣ်နၤသ့ၣ်တဖၣ်န့ၣ် အူထီၣ်ကဲထီၣ် ဒီးမၤသံဘၣ်ဝဲဒၣ် ပှၤအၢပှၤသီကမျၢၢ်ဖိန့ၣ် ကွၢ်မး အခးတၢ်တခါအံၤမ့ၢ်နီၤ အလဲၤခးတၢ်လၢ West Bank လၢအဝဲဝ့ၢ်ကၠံနံအပူၤန့ၣ်မ့ၢ်နီၤ အဃိဒီးမၤဟးဂီၤဝဲဒၣ်တၢ်သူၣ်ထီၣ်သ့ၣ်တဖၣ်န့ၣ် ဟးဂီၤဒီဒူၣ်ဒီထၢလံ ဒီးမၤသံဘၣ်စ့ၢ်ကီးဝဲဒၣ်ဒုၣ်ဒါသ့ၣ်တဖၣ်န့ၣ်ဒီး တစှၤန့ၢ်ဒံးဝဲဒၣ် လဲၣ် တစှၤန့ၢ်ဒံးဝဲဒၣ် ဝဲဒၣ်ပှဲၤဂၤလၢ 18 ဂၤဘၣ်နီၤ အဃိန့ၣ်ဒီး ပှၤအၢန့ၣ်သံလံဝဲဒၣ် 18 ဂၤနီၤ ဒီးလၢဖဲဖဲန့ၣ် ထံဖိကီၢ်ဖိကမျၢၢ်လၢသဝီဖိဖဲ ဟီၣ်ကဝီၤဖဲလၢတၢ်ဒုးအိၣ်ဝဲဒၣ်ဖဲအံၤမ့ၢ်နီၤ ဖဲဝ့ၢ်ကၠံနံ West Bank အပူၤန့ၣ် သံဝဲဒၣ် 25 ဂၤလံ န့ၣ်လီၤ. အဝဲန့ၣ်ပှၤသဝီဖိ လၢ အဝဲအံၣ်စရ့လးစးထီၣ်လဲၤခးနၤတၢ်ဖဲန့ၣ်ဖဲ 21 သီမ့ၢ်နီၤ ဒ်သိးပတဲန့ၣ် အဝဲစးထီၣ်ပတုာ်တၢ်ခးလၢ Gaza ဝံၤဃၣ်ခိၣ်ဒီးလဲၤခးတၢ်ဆူ West Bank ခီဖျိဒုၣ်ဒါသ့ၣ်တဖၣ်န့ၣ် ပာ်ဖှိၣ်ဝဲဒၣ်စုကဝဲၤအိၣ်ဝဲဒၣ်ဖဲန့ၣ် အဃိန့ၣ် ဒ်သိးလၢအံၣ်စရ့လးတဲဝဲဒၣ်န့ၣ်မ့ၢ်နီၤ ဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ် ဘၣ်ဒီးအဝဲခးတၢ်န့ၣ်န့ၣ် ဒ်သိးပတဲန့ၣ် နမ့ၢ်ထံၣ်ဝဲဒၣ်ဒီးနမ့ၢ်ပာ်သူၣ်ပာ်သးန့ၣ် စံးတၢ်န့ၣ်ဒီး တဲဝဲဒၣ်လၢသးဘၣ်လဲၤခးဝဲဒၣ် ဒုၣ်ဒါအိၣ်တၢ်လီၢ်တၢ်ကျဲသ့ၣ်တဖၣ်အံၤ တၢ်သူၣ်ထီၣ်သ့ၣ်တဖၣ်န့ၣ် တမ့ၢ်တၢ်သူၣ်ထီၣ်ယိယိဘၣ် ခီဖျိသးဒုၣ်ဒါန့ၣ် ပာ်ဖှိၣ်ဝဲဒၣ်စုကဝဲၤမ့ၣ်ပိၢ် ကျိချံပှၤသၣ်ဖဲဖဲန့ၣ်အဃိန့ၣ်နီၤ နခးတဖျၢၣ်လီၤ နခးတဖျၢၣ်န့ၣ် ကဲထီၣ်ဒီဒူၣ်ဒီထၢ ခီဖျိသးလၢစုကဝဲၤဒီးဒုၣ်ဒါဒီး ဒုၣ်ဒါစုကဝဲၤမ့ၣ်ပိၢ်သ့ၣ်တဖၣ်န့ၣ် အိၣ်ဃိသတးန့ၣ် နခးတထံၣ်န့ၣ် အဝဲကပိၢ်ထီၣ်အူထီၣ်ဝဲဒၣ်ဒီဒူၣ်ဒီထၢန့ၣ်လီၤ အဝဲန့ၣ်အဲၣ်ဒိး proof စ့ၢ်ကီးဝဲဒၣ်လၢ အဝဲလဲၤခးတၢ်န့ၣ်မ့ၢ် သနာ်က့ဒီး ခီဖျိဒုၣ်ဒါအိၣ်အဃိန့ၣ် ဘၣ်လဲၤခးလီၤ. ဒီးဒ်သိးပတဲန့ၣ်နီၤ အတမ့ၢ်ဝဲဒၣ်ထဲ Hamas ဘၣ် အအိၣ်ဒံးလၢပှၤတဘျုးဖုဒံးလၢ အဂဲၤဆၢထၢၣ်ထီဒါဝဲဒၣ် အံၣ်စရ့လးန့ၣ်မ့ၢ်နီၤ လၢ Palestine ဖီၣ်တၢ်စုကဝဲၤစဲးပြဲးစဲးပြဲးန့ၣ် အိၣ်ဝဲဒၣ် အဖုဖိဆံးဆံးဆံးန့ၣ် အိၣ်လီၤဆီလိာ်သးအိၣ်စ့ၢ်ကီး ဘၣ်ဆၣ်လၢအဒိၣ်ကတၢၢ်န့ၣ်ဖဲန့ၣ် Hamas န့ၣ် အိၣ်စ့ၢ်ကီးတမီၤဝဲဒၣ်. အဃိဒီး Hamas န့ၣ် တၢ်လၢ Hamas န့ၣ် အဟးထီၣ်ဝဲဒၣ်ဆူ West Bank နီၤ အဝဲသ့ၣ်န့ၣ် တၢ်လၢ Hamas န့ၣ် ဖဲ2008န့ၣ် အဝဲ အလဲၤထံၣ်ဝဲဒၣ်ဆူ အလဲၤထံၣ်ဃီၤဝဲဒၣ်ဆူ Gaza အဝဲသ့ၣ်လဲၤ control ဝဲဒၣ် Gaza အဃိန့ၣ် Gaza န့ၣ် ဘၣ်တၢ်ပၢအီၤလၢ ပှၤဖီၣ်တၢ်စုတၢ်ကဝဲၤလၢပကိးဝဲဒၣ်လၢ Hamas ဘၣ်မနုၤဃိ အဝဲဟးထီၣ်ဝဲဒၣ်ဆူ အဝဲလီၤဖးဝဲဒၣ်လၢ West Bank, West Bank န့ၣ် ပကိးဝဲဒၣ်လၢ PA နီၤ အဝဲဒၣ် Authority, Palestinian Authority န့ၣ် အဝဲ ဒ်သိးပတဲန့ၣ် အဝဲန့ၣ် တခးလီၤအသးဒီးအံၣ်စရ့လးဘၣ် အဝဲသ့ၣ်မၤတၢ်မုာ်တၢ်ခုၣ် လၢန့ၣ်ဒိၣ်အသးတလီၤပလိာ်ဘၣ် အဃိန့ၣ် အဝဲသ့ၣ်ဟးထီၣ်ဝဲဒၣ်လၢ West Bank ဒီးလဲၤအိၣ်ဝဲဒၣ်လၢ Gaza ဒီးလဲၤ control ဝဲဒၣ် Gaza တဘ့ၣ်န့ၣ်ဒီး အဝဲ ဒ်သိးပတဲန့ၣ် တၢ်စးထီၣ်လၢ2008 လၢအဝဲလဲၤခးအံၣ်စရ့လး 2023 ယၤ 2023 န့ၣ်နီၤ တၢ်ဒုးစးထီၣ်ဝဲဒၣ်အဝဲန့ၣ်လီၤခးလၢအံၣ်စရ့လးန့ၣ် တၢ်န့ၣ်ပှဲၤပှဲၤန့ၣ် 2008 ဒီး 2023 န့ၣ် အဝဲသ့ၣ်ခူၣ်ခူၣ်တၢ်ပူၤကူၣ်တၢ်အုၣ်ကီၢ်သီ လၢကခးဝဲဒၣ်အံၣ်စရ့လးဒီး ဒ်သိးပတဲန့ၣ်မ့ၢ်နီၤ October 7 သီဒီး ဝဲလီၤခးဝဲဒၣ် အံၣ်စရ့လးဖဲ2023 န့ၣ်လီၤ. အဝဲန့ၣ်န့ၣ်လၢ ပဘၣ်သ့ၣ်ညါတခါလၢညီညီဖိလၢ Hamas ဟးထီၣ်ဝဲဒၣ်ဆူ West Bank ပူၤ ဒီးအဟးထီၣ်လံဒီးလၢလၢန့ၣ် အဘုၣ်ဃာ်ဒံးဝဲဒၣ်အပှၤအိၣ်ဝဲဒၣ်ဒ်လၢ West Bank ပူၤန့ၣ် ဒ်သိးပတဲခဲခဲန့ၣ်မ့ၢ်နီၤ အဃိန့ၣ် စံၣ်ဝဲဘၣ်ဂ့ၤမးဒီးဖဲဖဲန့ၣ် အိၣ်ဒံးပာ်တၢ်စုတၢ်ဝဲၤ သနာ်က့ပမ့ၢ်က့ၤကွၢ်ခဲခဲန့ၣ်နီၤ အဝဲဒၣ် Iran အဂံၢ်စၢ် ဘျီဒီး အဝဲဒၣ် Syria အပဒိၣ်လီၤပှီၢ် အဃိန့ၣ် ကျဲသ့ၣ်တဖၣ်န့ၣ် တဘံၣ်အသး Syria ပဒိၣ်ထီၣ်သီခဲခဲတဖုန့ၣ် တဒ်သိးလၢအဘၣ်ဆၣ်အီၣ်ဆၣ်ဘၣ်နီၤ အတဟ့ၣ်တၢ်ခွဲးတၢ်ယာ်လၢတၢ်အၢတၢ်သီဒ်သိးလၢ ညါတဒူၣ်ဘၣ် ပှၤဆှၢအီၣ်ဟုၣ်စုကဝဲၤမ့ၢ်ဂ့ၤ ပှၤမၤအီၣ်ဟုၣ်တၢ်မူၤတၢ်ဘှီးမ့ၢ်ဂ့ၤ တန့ၢ်ဒ်သိးလၢညါလၢၤဘၣ် မ့ၢ်ဃိလဲၣ် Syria ကီၢ်ခဲခဲန့ၣ် မ့ၢ်တဲန့ၣ် မုာ်ထီၣ်ခုၣ်ထီၣ်တဝီဖိ သ့ၣ်တဖၣ်န့ၣ် မုာ်ထီၣ်ခုၣ်ထီၣ်တဒ်သိးလၢညါလၢၤဘၣ်မ့ၢ်နီၤ အဃိန့ၣ်န့ၣ် ကျဲပံာ်အသးလၢဒုၣ်ဒါလၢ အဒုးဝဲဒၣ်အံၣ်စရ့လးလၢ Gaza ပူၤမ့ၢ်ဂ့ၤ လၢအမ့ၢ်အိၣ်ခူသူၣ်ဝဲဒၣ်လၢ West Bank ပူၤမ့ၢ်ဂ့ၤ သ့ၣ်တဖၣ်န့ၣ်န့ၣ် ခဲခဲန့ၣ် အဝဲသ့ၣ်ကျဲပံာ်သးလၢကၠီၣ်လံနီၤ အဃိန့ၣ် ညီနုၢ်န့ၣ် တၢ်စုတၢ်ဝဲၤန့ၣ် ဟဲဝဲဒၣ်လၢ ခီဖျိဝဲဒၣ် Syria ကီၢ်ဆၢမ့ၢ်ဧါ Iran ဟဲဆှၢနီၤ ဖဲဖဲန့ၣ် တဘျီတခီၣ်န့ၣ် ဟဲဝဲဒၣ်လၢ Hezbollah ဟဲတီဝဲဒၣ်လၢကဘီယူၤမနုၤမတၤ ဒ်သိးတၢ်ကစီၣ်တဘျီတခီၣ်တဲဝဲဒၣ်ကကန့ၣ်မ့ၢ်နီၤ ဒ်လဲၣ်ဒ်လဲၣ်ဂ့ၤဟီဒုဒီး မ့ၢ်ဝဲဒၣ်တၢ်ခွဲးတၢ်ယာ်အဂ့ၤဒိၣ်မး Trump ဟဲက့ၤကဒါက့ၤ အဃိန့ၣ်ဒီး Netanyahu သးခုဒိၣ်မး ဒီးဘၣ်ဝဲဒၣ်လၢ Iran ဒီးဂံၢ်စၢ်လီၤက့ၤ ဘၣ်ဝဲဒၣ်လၢ အဝဲ Syria ပဒိၣ်ဒီးလီၤပှီၤက့ၤ အဃိသတးဒီး ဒုၣ်ဒါသ့ၣ်တဖၣ်န့ၣ် လီၤစၢ်ဝဲဒၣ်အဃိသတးန့ၣ် မ့ၢ်ဒၣ်တၢ်ခွဲးတၢ်ယာ်ဂ့ၤလၢအံၣ်စရ့လးဒီး အမဲရကၤအဂီၢ်န့ၣ်လီၤ. အဃိသတးန့ၣ်ဒီး ဒုၣ်ဒါ IS တရၢနာ်က့န့ၣ် အိၣ်က့ၤဖဲ Syria ကီၢ်ပူၤန့ၣ် မၤဟူးသးတဘူၣ်က့ဘၣ်ခဲကဲနီၤ ဖဲမဟါကအုန့ၣ် Donald Trump ပျးလီၤဝဲဒၣ်အကွဲးတကွဲးဝံၤလံလၢ အဝဲဒၣ် Somalia န့ၣ် လဲၤခးဝဲဒၣ် IS တဒူၣ်န့ၣ် အဃိန့ၣ် IS အိၣ်ဒံးလၢအဂၤကျါန့ၣ် မၤဟူးသးတဘူၣ်ဘၣ် ဘၣ်ကနၣ်ဝဲဘျီဘျီလီၤ. ဘၣ်မနုၤဃိလဲၣ် အမဲရကၤဆှၢစ့ၢ်ကီးဒီးလၢမ့ၢ် နအိၣ်ဖဲန့ၣ် နအိၣ်ဖဲန့ၣ် ဟူတဂ့ၤနီၤ နဟူဝဲ ယမ့ၢ်သ့ၣ်ညါလၢ နဟူထီၣ်ကွၢ်တစဲးဖိလီၤန့ၣ် နကလဲၤပျၢ်တံၢ်နခိၣ်သၣ်ဃံလီၤ. အဃိန့ၣ်ဒီး မ့ၢ်တၢ်ဂ့ၤတခါက့နီၤ အဃိန့ၣ်ဒီး အဝဲဒၣ် Israel getting stronger more than before မ့ၢ်နီၤ အဝဲန့ၣ်လၢပတဲဘၣ်သးတဟါညါအံၤ ဘၣ်ထွဲဘၣ်ဃးလၢတၢ်ဒုးတၢ်ယၤအဂ့ၢ်န့ၣ်လီၤ. တဲဒၣ်မ့ၢ်အါတလၢဝံသးစူၤနီၤ ဘျီဘျီတခီၣ်ပှၤတဲတဲဒၣ်အါတလၢ တဲတဲဒၣ်လၢကလးတၢ်အဃိန့ၣ် ဝံသးစူၤလီၤ. ဒ်လဲၣ်ဒ်လဲၣ် ပကထံၣ်လိာ်ကဒီးသးနီၤ ကီၢ်စဲၣ်ဝါတၢ်ကစီၣ်မ့ၢ်လီၤဆီမ့ၢ်အိၣ်မ့ၢ်နီၤ လၢကနၣ်မုာ်ကျါတကနၣ် ကနၣ်မ့ၢ်မုာ်ကျါလိၣ်ကနၣ်ဘၣ် ပကထံၣ်လိာ်သးနီၤ တၢ်ကစီၣ် ကနၣ်တၢ်ကစီၣ်ထီဘိလီၤ တၢ်ဘျုးနီၤ တံကျိၤ You are doing good, sister. Thank you, thank you, everyone. Have a good night, have a good day.